ကဖးဒိကနၣ်ဝဲဒၣ်လံာ်စီဆှံတတီၤ လၢသရၣ်လၢကဟ့ၣ်တၢ်ကစီၣ်ဃုထၢတ့ၢ်ဝဲအသိး, ဖျါဖဲ 1 ၡမူၤအ့လး အဆၢဒိၣ် 17 အဆၢဖိ 40 ဒီးအဆၢဖိ 49. ဒီးဟံးန့ၢ်အနီၣ်ထိးဘိလၢစုပူၤ, ဒီးဃုန့ၢ်လၢၢ်ဘျ့ယဲၢ်ဖျၢၣ်လၢထံလိာ်ပူၤ, ဒီးဒၢနုာ်ဝဲလၢပှၤကွၢ်သိထၢၣ်လၢအအိၣ်ဒီးအီၤအပူၤန့ၣ်လီၤ. ဒီးနီၣ်ဘျုးတၢ်အိၣ်လၢအစုပူၤ, ဒီးသုးဘူးသးဆူပှၤဖလံးစတံဖိအအိၣ်န့ၣ်လီၤ. 49. ဒီးစီၤဒၤဝံးဒၢနုာ်ဆူလၢအထၢၣ်ပူၤ, ဒီးဟံးထီၣ်န့ၢ်လၢၢ်တဖျၢၣ်ဖဲန့ၣ်, ဒီးဘျုးဝဲ, ဒီးဘၣ်ပှၤဖလံးစတံဖိတဂၤလၢအမဲာ်တူၢ်ခိၣ်, ဒီးလၢၢ်တဖျၢၣ်န့ၣ် လီၤဘျၢလၢအမဲာ်တူၢ်ခိၣ်အပူၤ, ဒီးလီၤဃံၤအီၤထီလာ်လၢဟီၣ်ခိၣ်လိၤလီၤ. အဆိကတီၢ်ဒိၣ်အါ သးခုစံးဘျုးဘၣ်ကစၢ်ယွၤအဘျုးဖးဒိၣ်မး, ဒီးပစံးဘျုးဘၣ်စ့ၢ်ကီး မိၢ်ပၢ်သးသမါသ့ၣ်တဖၣ်လၢဟ့ၣ်ပဝဲပဖျိဆိသ့ၣ်တဖၣ်တၢ်ခွဲးတၢ်ယာ် ဒ်သိးအဃိန့ၣ်လီၤ. ဒီးဖဲမနၤကဲ ပဝဲဒီပုၢ်ဝဲၢ်သ့ၣ်တဖၣ် ပကတိၤသကိးတၢ် အဝဲသ့ၣ်တဲဝဲ စ့ထူမံ present န့ၣ် ဖးထီအံၤလီၤ. အဃိသတးန့ၣ် ဘၣ်ဆၣ်သနာ်က့န့ၣ် ယဆိကမိၣ်ဒုး တဂီၤညါတကတီၢ်နၣ်ရံၣ်ဒုး ပကမၤလိသကိးဝဲဖုၣ်ဖိန့ၣ်လီၤ. ဒီးဒ်ဖုကဲပှၤပၢၤလီၢ်ဆ့ၣ်နီၤတဲဝဲ ဖးတ့ၢ်ဝဲအသိး ပမ့ၢ်ကွၢ်လံာ်စီဆှံတတီၤအံၤန့ၣ် ပသ့ၣ်ညါလီၤ. ဒီးပနၢ်ဟူတ့ၢ်လံတလီၢ်လီၢ်လီၤ. အဃိသတးဒီးန့ၣ် ကမ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသး ဒ်သိးလၢခါဆူညါ ပတၢ်မူ ပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလံာ်စီဆှံခံဆၢဖိအံၤန့ၣ် ပထံၣ်ဘၣ်လီၤ. စီၤဒၤဝံးအတၢ်ကတဲာ်ကတီၤထီၣ်အသး ဒ်သိးကလဲၤကွၢ်ဆၢၣ်မဲာ်ဒီး ပှၤဖလံးစတံအသုးခိၣ်စကၤလယၤ, ဒ်န့ၣ်အသိးပထံၣ်ဘၣ်အတၢ်မၤနၢၤတၢ်အဂ့ၢ်န့ၣ်လီၤ. ပမ့ၢ်ကွၢ်စီၤဒၤဝံးန့ၣ် မ့ၢ်ပှၤကွၢ်သိတဂၤအသိး, တၢ်လၢအိၣ်ဒီးအဝဲန့ၣ်မ့ၢ်ဒၣ် နီၣ်ယိးဘိ, ဒီးဒ်အမ့ၢ်ပှၤကွၢ်သိတဂၤအသိး တၢ်လၢအိၣ်ဒီးအီၤန့ၣ်အိၣ်ဒၣ် လၢၢ်ဘျ့ဖိယဲၢ်ဖျၢၣ်, ဒီးနီၣ်ဘျုးဒီးအဝဲလဲၤဝဲလီၤ လၢတၢ်ကကွၢ်ဆၢၣ်မဲာ်ဒုၣ်ဒါတမံၤအံၤအဖီခိၣ်န့ၣ်. မ့မ့ၢ်ဖဲလၢ 1 ၡမူၤအ့လး အဆၢဒိၣ် 17 ဆၢဖိ 5, 7 အပူၤန့ၣ် ပကထံၣ်ဘၣ်ဝဲ စီၤကၤလယၤကတဲာ်ကတီၤထီၣ်အသး ဒ်သိးကလဲၤဝဲလၢကလဲၤကွၢ်ဆၢၣ်မဲာ်တၢ်တမံၤအံၤ လၢကဒီသဒၢဝဲဒုၣ်ဒါအဂီၢ်န့ၣ် အဝဲကတဲာ်ကတီၤအသး ဒ်အမ့ၢ်ဝဲသုးခိၣ်တဂၤအသိး ကတဲာ်ကတီၤအသးဂ့ၤဂ့ၤလီၤ. ဘၣ်ဆၣ် ပမ့ၢ်ကွၢ်န့ၣ် ပှၤခံဂၤအတၢ်ကတဲာ်ကတီၤထီၣ်အသးန့ၣ် မ့ၢ်တၢ်လၢအလီၤဆီလီၤ. ဒီးမ့ၢ်တၢ်လၢအတလီၤပလိာ်အသးဘၣ်, လီၤဆီဝဲ. ဒီးပမ့ၢ်ကွၢ်က့ၤလၢပဝဲပှၤကညီသ့ၣ်တဖၣ်အတၢ်ထံၣ်ဒီးအမဲာ်န့ၣ် ပသ့ၣ်ညါလီၤ. စီၤဒၤဝံးမ့ၢ်ပှၤလၢအဆံး, ဒီးတၢ်လၢအိၣ်ဒီးအစုကဝဲၤန့ၣ် မ့ၢ်ဒၣ်လၢၢ်ဘျ့ဖိယဲၢ်ဖျၢၣ်လီၤ. အဃိသတးန့ၣ် ကမၤနၢၤတၢ်အံၤအဂီၢ်န့ၣ် တမ့ၢ်တၢ်လၢအညီဘၣ်. ဒီးပမ့ၢ်ကွၢ်လၢပှၤကညီအတၢ်ထံၣ်စ့ၢ်ကီး ပသ့ၣ်ညါသ့ဝဲလီၤ. တမ့ၢ်ကမၤနၢၤဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢ မ့ၢ်ပှၤတဂၤလၢ အပာ်လုၢ်ပာ်ပှ့ၤက့ၤဝဲအတၢ်မ့ၢ်တၢ်, ဒီးသ့ၣ်ညါဝဲတၢ်လၢအဆံးစ့ၢ်ကီးအိၣ်ဒီးအလုၢ်အပှ့ၤအဃိသတးန့ၣ် ပသ့ၣ်ညါဘၣ်က့ၤလၢ ပမ့ၢ်တဲလၢအဖုၣ်န့ၣ် မၤနၢၤက့ၤတၢ်န့ၣ်လီၤ. အဃိသတးအါစုအါဘျီ ပဝဲသ့ၣ်တဖၣ်စ့ၢ်ကီးန့ၣ် တၢ်လၢအဆံးသ့ၣ်တဖၣ်န့ၣ် ဒီးတၢ်လၢအလီၢ်လံၤသ့ၣ်တဖၣ်န့ၣ် ပတသ့ပာ်လုၢ်ပာ်ပှ့ၤ, ဒီးပတသ့စူးကါအါအါကဲၣ်ဆိးဘၣ်. ဘၣ်ဆၣ်သနာ်က့န့ၣ် တၢ်အဆံးသ့ၣ်တဖၣ်အံၤန့ၣ် အလုၢ်အပှ့ၤအိၣ်ဝဲအါမး လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပပၢ်ကၠိခိၣ် ပၢ်ခရံာ်အနီၢ်ကစၢ်ဒၣ်ဝဲ ဝဲတဲညီနုၢ်ပဝဲသ့ၣ်တဖၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢအမၤလိတၢ်လၢတၢ်အဆံးသ့ၣ်တဖၣ်အအိၣ်. အဃိသတးဒီးန့ၣ် ပမ့ၢ်တဲလၢတၢ်အဆံးသ့ၣ်တဖၣ်န့ၣ် ကအိၣ်ဝဲအါမးလီၤ. အဃိသတးဒီးလၢတဂီၤဒီးတကတီၢ်နၣ်ရံၣ်န့ၣ် ပကမၤလိက့ၤဝဲ စီၤဒၤဝံးအလၢၢ်ဘျ့ဆံးဖိလၢအအိၣ်လၢစီၤဒၤဝံးအသးကံၢ်ပူၤန့ၣ်လီၤ. လၢၢ်ဘျ့ဆံးဖိလၢစီၤဒၤဝံးအသးကံၢ်ပူၤ အဃိသတးဒီးလၢတၢ်ဂ့ၢ်အဖီခိၣ်န့ၣ် ပကမၤလိသကိးဝဲတၢ်ဂ့ၢ်ခံမံၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢတမံၤန့ၣ်ကမ့ၢ်ဝဲ တၢ်အဲၣ်အပှၤကလုာ်အလၢၢ်ဘျ့, တၢ်အဲၣ်အပှၤကလုာ်အလၢၢ်ဘျ့. မၤသးထရူစၢၣ်အနီၢ်ကစၢ်စံးဝဲ တၢ်ကတိၤတဘီစံးဝဲ Do small things with great love န့ၣ်လီၤ. အဃိသတးဒီးန့ၣ် ပမ့ၢ်ကွၢ်က့ၤ စီၤဒၤဝံးအတၢ်အိၣ်မူ တၢ်အဲၣ်အပှၤကလုာ်အသးအိၣ်လၢအပူၤလၢလၢပှဲၤပှဲၤန့ၣ်လီၤ. ပမ့ၢ်ကွၢ်လၢတၢ်တြီဆၢဒုၣ်ဒါတဘျီအံၤ တၢ်ဒုးတဘျီအံၤန့ၣ် ပှၤဖလံးစတံဖိ စီၤကၤလံယၤကိးသတြီထီၣ်ဝဲ, ပမ့ၢ်မၤနၢၤသုဒီး သုကကဲထီၣ်ပကုၢ်ပပှၢ်, ဒီးသုမ့ၢ်မၤနၢၤပှၤဒီးပကကဲထီၣ်သုကုၢ်သုပှၢ်လီၤ. ဖဲလၢစီၤဒၤဝံးနၢ်ဟူဝဲတၢ်ဂ့ၢ်ဝဲအဆၢကတီၢ်န့ၣ် စီၤဒၤဝံးကနၣ်တမုာ်ဘၣ်. အဃိသတးဒီးန့ၣ် အဝဲအနီၢ်ကစၢ်ဒၣ်ဝဲ စံးဆၢက့ၤဝဲ ပှၤဖလံးစတံဖိလၢအတဒိးတၢ်ကူၣ်တရံးတဂၤ, ဒ်သိးကမၤတရီတပါယွၤလၢအမူဝဲတဂၤအသုးမုၢ်န့ၣ် မ့ၢ်မတၤတဂၤလဲၣ်. အဃိသတးဒီးအဝဲ ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဘၣ်လဲၤကဲကုၢ်, ဒီးယွၤအမံၤလၢကဘၣ်တၢ်လ့ပ ကဘၣ်တၢ်ဒုၣ်ဒွဲၣ်အံၤန့ၣ် စီၤဒၤဝံးန့ၣ် ကွၢ်ဝဲတမုာ်အဃိသတးန့ၣ် ဖဲ 1 ၡမူၤအ့လး အဆၢဒိၣ် 17 အဆၢဖိ 40 အံၤန့ၣ် ပကထံၣ်က့ၤဝဲ စီၤဒၤဝံးစံးဆၢက့ၤ ပှၤစီၤကၤလံယၤလၢ ယဲဆူနအိၣ်လၢတၢ်သုးမုၢ်ဂီၢ်မုၢ်အယွၤအမံၤ အံၣ်စရ့လး အပှၤသုးမုၢ်ဂီၢ်မုၢ်အကစၢ်လၢ နမၤတရီတပါအီၤလီၤ. အဃိသတးန့ၣ် လၢမုၢ်မဆါတနံၤအံၤ ပတၢ်အိၣ်မူပတၢ်လဲၤခီဖျိန့ၣ် တၢ်တၤတၢ်ဒီးပှၤသ့ၣ်တဖၣ် ဒီးတၢ်ကလ့ပစီပှၤသ့ၣ်တဖၣ်အါမး, ဘၣ်ဆၣ်သနာ်က့န့ၣ် ပကဘၣ်မ့ၢ်က့ၤ ဒ်စီၤဒၤဝံးအသိးလၢက့ၤပှၤလၢာ်ဘျ့လၢ အိၣ်ဒီးတၢ်အဲၣ်အပှၤကလုာ် ဒ်သိးတၢ်အဲၣ်ထံဖိကီၢ်ဖိအသိးန့ၣ် မုၢ်မဆါတနံၤအံၤစ့ၢ်ကီး ပသ့ၣ်ညါလီၤတၢ်အိၣ်သးတၢ်မၤအသး တၢ်ကမၤလီၤဖးပှၤလၢတၢ်အကျဲအဘိ အဃိသတးန့ၣ် အလိၣ်ဝဲဒၣ်လၢ ပကဘၣ်သူၣ်ထီၣ်က့ၤတၢ်သ့ၣ်တဖၣ်လၢတၢ်အဲၣ်အဖီခိၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤ တၢ်အဲၣ်ပှၤကလုာ်စ့ၢ်ကီးန့ၣ် ပကထံၣ်က့ၤဘၣ်လၢ စီၤၡံၣ်ၡိၣ်အနီၢ်ကစၢ်ဒၣ်ဝဲစ့ၢ်ကီး ဖဲလၢပှၤအံၣ်စရ့လးဖိသ့ၣ်တဖၣ်မၤတၢ်အၢအဆၢကတီၢ်န့ၣ် လီၤဘၣ်ဆူတၢ်အၢ, ဖဲန့ၣ်ဆၢကတီၢ်န့ၣ် ကစၢ်ယွၤဃုထၢက့ၤအီၤဒ်သိးကပှ့ၤက့ၤ ပှၤအံၣ်စရ့လးဖိသ့ၣ်တဖၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤဟ့ၣ်အီၤတၢ်စိတၢ်ကမီၤ ဒီးတၢ်သ့တၢ်ဂံၢ်တၢ်ဘါလီၤလီၤဆီတမံၤန့ၣ်စ့ၢ်ကီး ပသ့ၣ်ညါဝဲလီၤ. ဘၣ်ဆၣ် ခီဖျိလၢအဝဲမ့ၢ်ပှၤတဂၤလၢ အသးပ့ၤနီၣ်က့ၤအတၢ်မ့ၢ်တၢ်, ဒီးကစၢ်ယွၤအတၢ်ဆိၣ်ဂ့ၤလၢအဖီခိၣ်န့ၣ် တဘျီအဝဲလဲၤထံၣ်လိာ်သးဒီး ပသ့ၣ်ညါလီၤ ပှၤဖလံးစတံမုၣ်ဖိ, ဘၣ်ဆၣ်လၢခံန့ၣ် ကဲထီၣ်က့ၤ တၢ်ဂံၢ်စၢ်ဘါစၢ်က့ၤလၢအဂီၢ်လီၤ. ဘၣ်ဆၣ်သနာ်က့န့ၣ် လၢတၢ်ဂံၢ်စၢ်ဘါစၢ်ဝဲအဖီခိၣ်န့ၣ် ကဲထီၣ်က့ၤတၢ်ကီတၢ်ခဲ, ဘၣ်ဆၣ်သနာ်က့န့ၣ် လၢတၢ်ကီတၢ်ခဲဝဲအဖီခိၣ်န့ၣ် မၤနၢၤက့ၤဝဲက့ၤလၢ ပမ့ၢ်ကွၢ်လၢအဝဲအသးန့ၣ် တၢ်အဲၣ်အပှၤကလုာ်အိၣ်ဝဲဒၣ်လၢအသးပူၤလီၤ. တၢ်ကီတၢ်ခဲလၢကွၢ်ဆၢၣ်မဲာ်ဘၣ်ဝဲတမံၤဘၣ်တမံၤန့ၣ် ခီဖျိလၢတၢ်အဲၣ်ဘၣ်အပှၤကလုာ်အဃိသတးန့ၣ် က့ၤမၤနၢၤက့ၤဝဲ တၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်. ပမ့ၢ်ကွၢ်ဖဲ စံၣ်ညီၣ်ကွီၢ်အဆၢဒိၣ် 14 ဆၢဖိ 18 န့ၣ် ပကထံၣ်ဘၣ်ဝဲလီၤ. ဒ်န့ၣ်အသိး ဖဲလၢစံၣ်ညီၣ်ကွီၢ်အဆၢဒိၣ် 16 အပူၤစ့ၢ်ကီးန့ၣ် ပကက့ၤထံၣ်က့ၤဘၣ်ဝဲ. အဃိသတးန့ၣ် စီၤၡံၣ်ၡိၣ်အတၢ်အိၣ်မူစ့ၢ်ကီးန့ၣ် ပထံၣ်ဘၣ်လီၤ. တၢ်လ့ပစီလၢအကွၢ်ဆၢၣ်မဲာ်ဘၣ်ဝဲန့ၣ် အဝဲအနီၢ်ကစၢ်ဒၣ်ဝဲစ့ၢ်ကီး ခီဖျိလၢတၢ်အဲၣ်ဘၣ်အပှၤကလုာ်အဃိသတးန့ၣ် လၢခံကတၢၢ်စ့ၢ်ကီးန့ၣ် သ့ၣ်နီၣ်ထီၣ်က့ၤအသး ဒီးသ့ၣ်ညါလီၤက့ၤအသး ဒီးပီၢ်ယၢ်လီၤက့ၤအသး ဒီးဃ့ထုကဖၣ်က့ၤတၢ်အဃိသတးန့ၣ် ပမ့ၢ်တဲအဖုၣ်န့ၣ် သ့ဒၣ်လဲာ်န့ၣ် လၢအပှၤကလုာ်အဂီၢ်န့ၣ် မၤနၢၤက့ၤတၢ်စ့ၢ်ကီးန့ၣ် ပထံၣ်ဘၣ်က့ၤဝဲန့ၣ်လီၤ. ဒီးတၢ်ဂ့ၢ်ခံဝီတဘီန့ၣ် ကမ့ၢ်က့ၤဝဲ တၢ်နာ်န့ၢ်လိာ်သးအလၢာ်ဘျ့, တၢ်နာ်န့ၢ်လိာ်သးအလၢာ်ဘျ့. Ian Gardner စံးဝဲ, ကစၢ်ယွၤအဘျုးအဖှိၣ်န့ၣ် လၢဝဲပှဲၤဝဲလၢအနာ်အီၤ ဒီးသန့ၤအသးလၢအီၤတဖၣ်အဂီၢ်ထီဘိန့ၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤ စီၤဒၤဝံးအတၢ်အိၣ်မူန့ၣ် ဒ်သိးဖုမုၢ်ကပတဲတ့ၢ်လံအသိးလီၤ. လၢကလဲၤတြီဃာ်ဝဲ ဒီးကလဲၤကွၢ်ဆၢၣ်မဲာ်ဒီး စီၤကၤလံယၤန့ၣ် ဘၣ်တၢ်တြီလၢစီၤစီလူးလီၤ. ဘၣ်ဆၣ်သနာ်က့န့ၣ် မ့ၢ်ပှၤတဂၤလၢ အတၢ်လဲၤခီဖျိ လၢအမၤနၢၤတ့ၢ်တၢ်, ဒီးအမၤနၢၤတ့ၢ်တၢ်အိၣ်လၢအပူၤအဃိသတးန့ၣ် အသူၣ်ဆူၣ်သးဆူၣ်, ဒီးလၢတၢ်လဲၤခီဖျိအပူၤန့ၣ် ကဲထီၣ်က့ၤတၢ်မၤနၢၤလၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအဂီၢ်စ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤစီၤဒၤဝံးအတၢ်အိၣ်မူန့ၣ် တၢ်နာ်န့ၢ်လိာ်သးအိၣ်လၢအပူၤလၢလၢပှဲၤပှဲၤစ့ၢ်ကီးန့ၣ် ပကထံၣ်ဘၣ်လီၤ. ဒီးလၢပမ့ၢ်စံးလၢတၢ်နာ်န့ၢ်လိာ်သးန့ၣ် တမ့ၢ်တၢ်ကပာ်ကဖၢလၢသးဘၣ်. ဒ်န့ၣ်အသိးစ့ၢ်ကီး တမ့ၢ်တၢ်ပာ်ထီၣ်ထီအသးစ့ၢ်ကီးဘၣ်လီၤ. မ့မ့ၢ်တခီ တၢ်လၢပစံးလၢတၢ်နာ်န့ၢ်လိာ်သးန့ၣ် မ့ၢ် တၢ်ဝဲအံၤန့ၣ် ယမၤသ့ ဒီးယမၤဘူၣ် ဒီးယမၤကဘၣ်ကဲထီၣ် ဒီးတၢ်ပာ်သးဒ်န့ၣ်သၢဖျၢၣ်န့ၣ် ပစံးဝဲလၢတၢ်နာ်န့ၢ်လိာ်သးစ့ၢ်ကီးန့ၣ်လီၤ. အဃိသတးဒီးန့ၣ် ကစၢ်ယွၤစ့ၢ်ကီး လိၣ်ဘၣ်ပဝဲသ့ၣ်တဖၣ် ပဝဲနၤယၤသ့ၣ်တဖၣ် ဒ်သိးလၢကစၢ်ယွၤဘီမုၢ်တၢ်သးခုကစီၣ် ကအိၣ်ဒီးတၢ်မူထီၣ်ဂဲၤထီၣ်အဂီၢ် ပကဘၣ်မ့ၢ်ပှၤသ့ၣ်တဖၣ်စ့ၢ်ကီးလၢအိၣ်ဒီးတၢ်နာ်န့ၢ်လိာ်သး ဒီးဟ့ၣ်လိာ်သးလၢကစၢ်ဘီမုၢ်အဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်တဲအဒိတခါ တၢ်လၢထူဒီးမံသွ့န့ၣ် ပမ့ၢ်ကွၢ်အဝဲသ့ၣ်ခံခါန့ၣ် မ့ၢ်ဒၣ်သတူၢ်ဒ်သိးသိးလီၤ. ဘၣ်ဆၣ်သနာ်က့န့ၣ် တၢ်လၢမံသွ့န့ၣ် ဖဲလၢပှၤပိာ်အီၤလၢမ့ၣ်အူ ဖဲလၢပှၤဃိအီၤလၢမ့ၣ်အူအဆၢကတီၢ်ယံာ်ထီၣ်ယံာ်ထီၣ်န့ၣ် အနီၢ်ကစၢ်ဒၣ်ဝဲန့ၣ် တောက်ပမှုမရှိဘူး. ဘၣ်ဆၣ်သနာ်က့န့ၣ် ကဲထီၣ်က့ၤ ပမ့ၢ်တဲလၢအဖုၣ်န့ၣ် ကဲထီၣ်က့ၤဖးဆါလီၤ. ဘၣ်ဆၣ်သနာ်က့န့ၣ် ပမ့ၢ်က့ၤကွၢ်က့ၤလၢထူတခီန့ၣ် ဖဲလၢအဝဲဘၣ်တၢ်ပိာ်အီၤလၢ မ့ၣ်အူလ့ၣ်လ့ၣ်န့ၣ် အဝဲကပီၤကပီၤ ကပီၤထီၣ် ဒီးပမ့ၢ် အလုၢ်အပှ့ၤန့ၣ် အါထီၣ်အါထီၣ်ဝဲဒၣ်န့ၣ် ပသ့ၣ်ညါဘၣ်ဝဲလီၤ. အဃိသတးန့ၣ် တၢ်ခံခါန့ၣ် ပမ့ၢ်ဘၣ်တဲန့ၣ် မ့မ့ၢ်တၢ်ဒ်သိးသိးသနာ်က့န့ၣ် ခီဖျိလၢအဝဲသ့ၣ် အတၢ်မ့ၢ်တၢ်သ့ၣ်တဖၣ် ဒီးခီဖျိလၢအဝဲသ့ၣ် အတၢ် ပမ့ၢ်တဲန့ၣ် ခီဖျိလၢအဝဲသ့ၣ်အတၢ်နာ်န့ၢ်လိာ်သးသ့ၣ်တဖၣ်န့ၣ် တဒ်သိးဘၣ်အဃိသတးန့ၣ် တၢ်ကဲထီၣ်က့ၤ တၢ်လီၤဆီဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ် ပသ့ၣ်ညါဘၣ်လီၤ. မုၢ်မဆါတနံၤစ့ၢ်ကီး ပမ့ၢ်ကွၢ်က့ၤန့ၣ် ထူန့ၣ်မ့ၢ်တၢ်လၢအလုၢ်အပှ့ၤ တၢ်လုၢ်ဒိၣ်ပှ့ၤဒိၣ်တခါ, ဒီးတၢ်လၢအပှ့ၤကလံၤဒိၣ်တခါ, ဒီးပပှ့ၤညီညီတသ့စ့ၢ်ကီးဘၣ်. အဃိသတးဒီးန့ၣ် ပဝဲသ့ၣ်တဖၣ်စ့ၢ်ကီး ပမ့ၢ်တၢ်ဒ်သိးသိးလီၤ. ပမ့ၢ်ပှၤမၤလိတၢ်ဖိဒ်သိးသိး အဃိသတးန့ၣ် ပတၢ်မ့ၢ်တၢ်ကအိၣ်တဂၤတမျိုး, ဒီးပတၢ်သ့တၢ်ဘၣ်သ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်ဂၤမံၤဂၤမျိုးလီၤ. တနီၤနီၤစ့ၢ်ကီးကစံးဝဲ ဒီးတနီၤနီၤစ့ၢ်ကီးကဒိးဝဲလီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပမ့ၢ်တၢ်ဒ်သိးသိးလီၤ. အလီၢ်အိၣ်ဝဲဒၣ်စ့ၢ်ကီးလၢပတၢ်ဖံးတၢ်မၤတခါဘၣ်တခါအဖီခိၣ်န့ၣ် အလီၢ်အိၣ်ဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢအဟ့ၣ်လီၤသး, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်နာ်န့ၢ်လီၤသး အကျဲမုၢ်ဆူစ့ၢ်ကီး ကဘၣ်အိၣ်ဝဲဒၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်သ့ၣ်နီၣ်ထီၣ်က့ၤဝဲ စီၤဒၤဝံးအလၢၢ်ဘျ့ဖိလၢအိၣ်ဒီးတၢ်နာ်န့ၢ်လီၤသးစ့ၢ်ကီးန့ၣ်လီၤ. ပမ့ၢ်တဲက့ၤလၢခံကတၢၢ် အါစုအါဘျီန့ၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကသွါဝဲ ဒီးကဒိၣ်ဝဲ, ဒီးကလီၤဂာ်ဒ်သိးစီၤဒၤဝံးအတၢ်ကွၢ်ဆၢၣ်မဲာ်ဒီးဒုၣ်ဒါလၢအမ့ၢ်ဝဲ ပှၤဖလံၡသးအသုးခိၣ်စီၤကၤလံယၤလီၤ. တၢ်ကွၢ်ဆၢၣ်မဲာ်အံၤ မ့ၢ်သွါဝဲလၢအနီၢ်ကစၢ်ဒၣ်ဝဲအဂီၢ်ဘၣ်ဆၣ်သနာ်က့န့ၣ် ခီဖျိလၢ လၢၢ်ဘျ့အံၤအတၢ်ကဲဘျုးလၢအမ့ၢ်ဝဲ တၢ်အဲၣ်အပှၤကလုာ်လၢအလိၤ, ဒ်န့ၣ်အသိး တၢ်နာ်န့ၢ်လီၤသး အိၣ်လၢအလိၤအဃိသတးန့ၣ် လၢခံကတၢၢ်န့ၣ် ပထံၣ်က့ၤမၤနၢၤက့ၤတၢ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် လၢပတၢ်အိၣ်မူပတၢ်လဲၤခီဖျိအပူၤစ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢပတၢ်အိၣ်မူပတၢ်လဲၤခီဖျိအပူၤ ပကဘၣ်မ့ၢ်က့ၤ ပှၤသ့ၣ်တဖၣ်လၢအိၣ်ဒီးတၢ်အဲၣ်, ပကစိာ်ကဖီထီၣ်က့ၤ ပထံပကီၢ်ပပှၤကလုာ် ဒီးပတၢ်သးခုကစီၣ်လၢတၢ်အဲၣ်, ဒီးပကအိၣ်ဒီးတၢ်နာ်န့ၢ်လီၤသးလၢပတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် မ့ၢ်တၢ်ဂ့ၤဘၣ်က့ၤလၢမုၢ်ဂီၤဒီးတကတီၢ်နၣ်ရံၣ်န့ၣ်လီၤ. ပစံးဘျုးဘၣ်ဝဲဒၣ်ပသရၣ်စ့ထူ လၢလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်ဝဲဒၣ်တၢ်သးဝံၣ်လၢဃံၢ်ဃီ